တဲဝဲ သီခါကဘၣ်ယူၤလီၤ တဲဝဲ, တနံၤညါကဘၣ်ယူၤလီၤ, အဝဲထံလီၤန့ၣ် အဒံးလၢကြဲး လၢကီၢ်ပၤဒိၣ်, ထံလီၤန့ၣ်ဝဲဒံးအဃ့, ပှၤဝဲ မထူၣ်ထီၣ်ဃ့လီၤ ဝဲ ဆၢထၢၣ်လံ ဆၢထၢၣ်မၤထီၣ်ဝဲလၢ အဒံးအကပၤယါ, တဲကီၢ်ပၤဒိၣ်န့ၣ် ဃ့န့ၣ်, ဘၣ်တၢ်ဟံၣ်ပှၤ လီၤတဲာ်ဘၣ်တဃာ်ခံဒီး တဲ လီၤတဲာ်ဘၣ်ကျဲမုၢ်ကျါဟးကျၢၤတသ့လၢၤဒီး, ဝဲတီၢ်ခဲကျီၢ်ဃိယၤဖဲမီၢ်တဲဝဲ, တီၢ်ခဲလဲၤကျီကျီကျီ, တီၢ်ခဲကဘၣ်အံၤခိၣ်သၣ်ဃံတဲဝဲ, မၤဒ်သိး တီၢ်ခဲကျီကျီ, ကဲသိးခိၣ်သၣ်ဃံန့ၣ် ခိၣ်နူာ်ခးဝါ, ထွဲ, သံဝဲ, သံဝဲ ပှၤသံလီၤ, ဝဲလဲၤတဲဘၣ်တကးလၢတဲတဝီပူၤတဲဝဲ, သီခါတဲဝဲ, ဝဲမၤဒီး ဖးကမၣ်က့ၤက့ၤ, ကၢၢ်လီၤတၢ်ကိး, တဲအံၤသီခါ တၢ်ကၢၢ်လီၤကိးလံတဲဝဲ, သုးသီခါန့ၣ်, ဒူဖိတဝီဟဲမၤဘံၣ်မၤဘၢဝဲန့ၣ်, ကၢၢ်ဝဲ, ကိးဝဲ, လၢကၠီခဲတိၢ်လၢဃဲလီၤန့ၣ်, ကၠီခဲတိၢ်, တီၢ်ခဲကျီဘၣ်တဃဲသံလၢ တၢ်ကျဲမုၢ်ကျါဒီး, ဘၣ်ခိၣ်သၣ်ဃံတွဲ, လၢအဝဲတဂၤယဲ, တဲဝဲ, တၢ်အိၣ်အိၣ်န့ၣ်, ဝဲတဲအါ, တၢ်အိၣ်န့ၣ် ဂုဂုဂု, ဂုယဲလဲၣ်, တၢ်ဆီမံၤ, ဆီမံၤအိၣ်, ဆီမံၤအိၣ်, ဝဲဒၣ် အ့ဟ့တဲဝဲ, သုရၢသုတကနၣ်, သုတကနၣ်ဒၣ်, ဝဲတီၢ်, ဝဲပျဲခံဂၤန့ၣ်, တဲဆီမံၤအိၣ်န့ၣ်, တၢ်အိၣ်န့ၣ်သုသ့ၣ်ညါတဲဃီတံၤဃီတံၤ, သီခါတီၢ်လံ, တၢ်အိၣ်သုသ့ၣ်ညါတဲဃီတံၤ အသရၣ်နါန့ၣ်အဘျဲၣ်ဘျီမး, လၢဖးယံၤဒီး, တဲလၢဃီတံၤ, ဃီတံၤအိၣ်အိၣ်သ့ဝဲလဲၣ်ဘၣ်, သ့ၣ်ညါအိၣ်, တဲဃီတံၤ, တီၢ်ဝဲလၢပျဲၢ်လီၤ, ဒ်နီၢ်လဲၣ်တဂၤထံၣ် တၢ်အိၣ်သုသ့ၣ်ညါဒီး, သုမ့ၢ်သ့ၣ်ညါကိးထီၣ်ပၠး, ယကိးပၠးသုဘၣ်လံဒီးဃီတံၤ, နီၢ်ဆီမံၤ, အဝဲလဲၤကူးဘုဒၣ်, လဲၤကူးဘုတၢ်သးဆ့ၣ်နီၤဝံၤဃဲ, ကနၣ်ပယီၤခးကျိဖးသီၣ်ဒုး, အိၣ်ကၠိတၢ်သီၣ်ဝူ, ဟ့, သးဆိကမိၣ်တၢ်လီၤ, ဟ့, သးကွၢ်ဟ့ၣ်ကျိချံဒီး, သးဖီၣ်လၢချံပူၤဒီး, သးတပဲာ်သီလဲၣ်, ဆ့ကၠီသီမဲာ်, သးဒဲးခံထး, ကၠိတၢ်လီၤလၢလူၢ်ပျဲၢ်ပူၤန့ၣ်, ကျိ ဘၣ်သံပယီၤသုးခိၣ်ဆၣ်တဖျၢၣ်တဂၤ, ဘၣ်လၢဆ့ၣ်နီၤအသံချီ, ဒီးပျဲၢ်သၢဂၤ, သံကျါ, သံကျါ, ခါလိကၢ်လၢလံမး, ကၢ်လၢ, ခးဃး, လၢနတဲအိၣ်တဂၤမးကီး, လၢအိၣ်ဒၣ်ဖုမ့ၢ်, မီၤဆူမ့ၢ်, မီၤဆူမ့ၢ်, တဲဝဲ, သး, ပဟဲနီၣ်တၢ်ပဟဲကိးသးမးမး, ပမ့ၢ်ပာ်သးသးလဲၤန့ၢ်မး, မ့ၢ်ပာ်တသးန့ၣ် ပတဲအမၤလၢပှၤဒီး, သးလဲၤလဲၤသးတိၢ်တၤဟိတဒုဒီး, ပနီၣ်တၢ်ဟးထီၣ်တၤဟိတဒု, လၢသးခး, လၢကျိပိၢ်န့ၣ် သးတဖိန့ၣ်နၤ, လူၤချံလၢ, န့ၢ်လီၤထဲကတၢၢ်ဟိဃဲ, ပှၤချ့ထီၣ်တၤဟိ, ချ့ထီၣ်ကျိချံဒံးတဲဝဲ, ဖီၣ်တၤဟိဒုချံပူၤ, ကျိချံတဘၣ်ဒံးဘၣ်, ကျိချံတဘၣ်ဒံးဘၣ်, ကျိချံဘၣ်လၢဒါ, လၢ, ဝဲထဲကတၢၢ်ဘီ လၢနတဲ, ကီးလၢအလဲၤဒိးထိၣ်ဧါန့ၣ်, တဲဝဲ, သးအိၣ်သးထံၣ်ဒီးချၢၣ်တခိၣ်, သးတဲထိၣ်မ့ၢ်မၤအီၤဒီးလၢာ်အီၤ မၤတမုာ်ဘၣ်, အိၣ်, တၢ်တဲမၤယၤဖု, လိၣ်ဝဲတဲလံ ခဲမၤလၢဂီၤ, မုၢ်ဆါသးသးကျၢၤကျီပာ်ကဲဃဲဃဲန့ၣ်နၤ ကွံာ်ဒီးချၢၣ်လၢ်ကျါန့ၣ်, ထိၣ်ဟဲမ့ၢ်ဆ့ၣ်ဒီး, တပျုာ်ထီၣ်ဒံး, ဘၣ်ကဲဒီးတဲဝဲ, ဟ့, တသးကွၢ်ဒီးချၢၣ်ခိၣ်ယၤလီၤ, အဂ့ၢ်ကုၢ်ဒီးညါသးကဲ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 , နကၠီကလီၤဒီးထိၣ်တလံၣ်, ထိၣ်ယူၤကၠီ, ထိၣ်ယူၤကၠီ, သးက့ၤထံၣ်လၢ, သးကစၢ်တဝီန့ၣ်, အဝဲ, တၢ်ပပၤညါအိၣ်တီၤကၠိ, ပံတခါ, ပံတခါ, သးက့ၤထံၣ်က့ၤလၢပံတခါ, သးကဲဘိဃာ်အိၣ်ဒံးဒီး မၤတဂၤဘျီဒီးတဲဝဲပှၤလဲၤလီၤလၢဝ့ၢ်ဒီး ပှၤမၢထူပီၤလဲၤလါ, သးတထူတသ့ဘၣ်လံ, အထူဝဲဖု, တဂၤထူဝဲဖု, ဒီးပှၤထဲဟဲလၢသးအိၣ်ထံထံထံ, သးလဲၤခွဲးသးခီမုၢ်ခိၣ်ယၤ, ပိာ်ဖျၢၣ်လဲၤတၢ်ကျါလီၤမၢ်ပူၤ လဲၤတၢ်ကျါလီၤ, ပှၤအိၣ်ဖးယံာ် သးလဲၤလီၤလၢဝ့ၢ်ပူၤ, လဲၤဟးမံၤ, လဲၤဃုပံာ်အီၣ်တၢ်မံၤ, အိၣ်တၢ်တသီၣ်ဒီး, ဝ့ၢ်, ကၠီကၠီနၤပတဲ, မ့ၢ်ကျိၤဒိၣ်လီၤဧါ, အိၣ်လီၤဒီးဒီး, သးထံၣ်လီၤဆံးကဲး ထံၣ်လီၤဆံးကဲး, သးလဲၤကွၢ်ပိာ်ဖျၢၣ်ဃီလၢသးထူ, လဲၤတၢ်ကျါလုၢ်လ့ၤတဲာ်ညါ, အိၣ်တကထၢ, လုၢ်တဲာ်, လုၢ်တဲာ်နီၤ, ကစၢ် လၢဖဲ ဖုလီမုၢ်ဧါ လဲၤကဲန့ၣ်ကလံၤဒၢဂၤန့ၣ်မး, မၤကၢ်, ဖုလီမုၢ်ဘၣ်, လဲၤကဲ တဲဝဲ, ဖဲထံသ့ၣ်ဘ့ၣ်ကွံန့ၣ်လဲၣ်, ထံသ့ၣ်ဘ့ၣ်ကွံ, လဲၤကဲဖဲအ့ကလံၤဒၢဖျၢၣ်ဒီး, ကမၤဆၣ်ထီၣ်ကလဲာ် နလဲၤကဲဝဲဘၣ်, အကဲဝဲဘၣ်, ကဲဝဲဘၣ်, ဒီးကဲဝဲယဲလီၤ နတဲပျးဝဲဝ့ၢ်ကျိၤကဲလီၤ, တဲပျးဝံၤလံဒီး, တဲမၤဆၣ်ထီၣ်ကလဲာ်, မၤလၢကလံၤဒၢ, တခွဲအ့ၣ်ထုးဟဲတစဲးတစဲးတစဲး တဲဝဲ အထုးထီၣ်ယၤဘၣ်လၢကလံၤဒၢဖျၢၣ်, ဟဲက့ၤ, ပှ့ၤန့ၣ်မၤန့ၢ်အဆၣ်ထီၣ်ကလဲာ်, ကနၣ်, ကနၣ်သ့မဒိၣ်ထံဆံးတဲဝဲ, တၢ်အီၣ်ထီၣ်ကလဲာ်, တၢ်အီၣ်ထီၣ်ကလဲာ်, ပှၤကလံၤဒၢထီၣ်ကလဲာ်နီၤ, ပှၤဝဲနၢ်ဟူဘၣ်နီတဘျီဘၣ်ယဲ ဖုနၤလၢတၢ်တဲလီၤနံၤမး တဲဘၣ်ဖျၢၣ်ဖျၢၣ်ယၤ, ဖုနၤလၢ, ဖုနၤလၢ, တဲဘၣ်, တဲဘၣ်ဝဲလဲၣ်, မ့ၢ်တဲပိာ်ကစၢ်ခံတဲဘၣ်ဝဲ, လၢတၢ်လီၢ်န့ၣ်လၢအဂုၤအဂၤမး ကိးနီတဖျၢၣ်လီၤ, ကဆိကမိၣ်အီၤဒ်ဒီး, အိၣ်ဘၣ်, နတယဲလဲၣ် ယဲဖဲယဲသီခါလၢတကးဘၣ်, သီခါ, ကူၣ်လိာ်သး သီခါတတီခဲ, သီခါတတီခဲ, သီခါတတီခဲ တဲဝဲ, တဲ, တီခဲဧၢ, အဝဲ, ယကလဲၤအီၣ်ဘူၣ်လီၤတဲဝဲ, ကွၢ်န့ၣ်လီၢ်မံမ့ၢ်ဂ့ၤအီၤတဲဝဲ, အဝဲ, ခဲအံၤဆွံၣ်က့ၤထီၣ်တဲဝဲ ဆွံၣ်က့ၤဆါလီၤ, ယလီၢ်မံ, တီခဲအီၤနၢ်ဃဲ, ကနၣ်သီခါလဲၤပိာ်လီၤ ဝဲ, ကွဲးထီၣ်ပံသိန့ၣ်, ဒီးနံၣ်သိန့ၣ်, ပဲာ်လီၤသီခါလီၢ်မံတလိၣ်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 ဒီးဆွံၣ်အ့ၣ်ဆါလီၤ, သီခါက့ၤသီခါဒိလံ, တီခဲ တီခဲ ယတဲနၤန့ၣ်, မၢ, တဲဘၣ်ပျီနၤဝံၤလံ အန့ၣ်ဆွံၣ်အ့ၣ်ဆါလီၤ ယလီၢ်မံန့ၣ် နဘၣ်အီၣ်ဂ့ၤ တီခဲအီၤခွဲးမၤဒ်သိးဘၣ်အၢစုယဲ, ကဲကဲကဲအီၣ်တလိၣ်, ကဲကဲကဲအီၣ်တလိၣ်, ပှၢ်သီခါတဲဝဲ ဆွံၣ်အ့ၣ်ဆၢမးတဲဝဲ, တီခဲ တီခဲ ဆွံၣ်အ့ၣ်ဆွံၣ်မတၤတဲနၤဆၢလဲၣ်တဲဝဲ, ဆွံၣ်အ့ၣ်ဆွံၣ်အ့ၣ်ဝဲ, တီခဲအီၣ်အိၣ်တ့ၢ်တလိၣ်ခံလိၣ်, လဲၤအီၣ်ပၠးဒ်, ကွၢ်သီခါဒီး, တီခဲအီၣ်ဆိးစုလ့ၣ်ခီၣ်ဒီး ဝံၤလီၤ, လဲၤအီၣ်ပၠးတလိၣ်, အ့ၣ်ဟ့ၣ်တၢ်ဆွံၣ်အ့ၣ်လိာ်ညါမးနီၤ, တီခဲ, အတတဲဆိဒီးမး တဲအါ, ဆွံၣ်အ့ၣ်အီၣ်ပှၤဂံၢ်ထီၣ်လီၤတဲ, သီခါဧၢတဲဝဲ, ဂံၢ်ထီၣ်ဘါထီၣ်လီၤတဲဝဲ, တီခဲအီၣ်လီၤကၠီ ဝဲတဲသီခါအိၣ်တ့ၢ်လိၣ်လိၣ်သီခါကဲကျါဒီး, လၢခံဘျီတဲဝဲအါ, တီခဲ, ဝဲ, တီခဲဘၣ်လီၤတၢ်ဘူၣ်လီၤတဲဝဲ, သီခါဘၣ်ခိးက့ၤဖၠါ, တဲသီခါ, ဒုးဆါဆွံၣ်လၢလီၢ်မံတဂ့ၤအီၤ, သီကနၣ်, ပတီခဲလဲၤပူၤလီၤ, မုၢ်ထူၣ်ထီၣ်ဃ့လီၤလီၤဖီၣ်န့ၢ်ဆွံၣ်တဒု, အီၣ်လီၤလဲၤဆ့ၣ်လီၤလဲၤလၢတီခဲလီၢ်မံန့ၣ်, ဝဲအိၣ်ဃဲ, အိၣ်တီခဲအါက့ၤလံ, တီခဲအါက့ၤကွၢ်လီၤလီၢ်မံအါ, သီခါသီခါ, ဘၣ်အီၣ်က့ၤဆွံၣ်တဲဝဲ, ဝဲ, ဝဲသီခါခွဲးခွဲးမၤဘၣ်တလိၣ်, ဖိ, ဘီခါ, ဆွံၣ်ဟးနၢအုၣ်ရၤလံတဲဝဲ အီၣ်ဘၣ်ဝံၣ်လဲၣ်, ပှၢ်သီခါကရီသ့ဃၢဝဲ, တဲလီၢ်မံလီၢ်ဂဲၤ, တၢ်တီခဲမၢပှၢ်တဲဝဲဒီး, ကူၣ်လိာ်သး, ကူၣ်လိာ်သး, ပှၤတဲဆွံၣ်တဝံၣ်တဲဝဲ, တၢ်ဝဲမၤဆွံၣ်နီၢ်ကီၢ်ဒီး, တီခဲမၤပံသူ, မၤနံၣ်သိ တၢ်လံနီၢ်ကီၢ်နီၤ, တၢ်လံ ဒီပုၢ်ဒီဝဲၢ်, က နၣ်မ့ၢ်မုာ်ဒီး ဟဲ comment လီၤ, သုအဲၣ်ဒိးကနၣ်မနုၤလဲၣ်န့ၣ်, ယတကိးတဲဘၣ်ဒီဒူၣ်, ပှၤလၢကနၣ်မ့ၢ်မုာ်ဒီး သုဟဲ comment လီၤ, သုအဲၣ်ဒိးကနၣ်မနုၤတၢ်ဂ့ၢ်တၢ်ကျိၤန့ၣ်, တၢ်ဘျုးတၢ်ဖှိၣ်.